ပစ္စည်းလိုက်စစ်တာလို့ မ့ၢ်လဲၣ်. မၤမၤလၢ အနိၣ်အံၤ အနိၣ်ငါန့ၣ်လီၤ. ယောက်ျား ကိုကိုတော့ မခေါ်ပါ ယောက်ျား အရမ်းသတိရတယ် ကွာ မွမွမွ ဒီလိုခေတ်ကြီးမှာ ဒီစာနဲ့ရေးတဲ့ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်တနံၤအံၤန့ၣ်နီၤ, ကတဲဒုးသ့ၣ်ညါသုတၢ်ကစီၣ်ဖိတယုၢ်ဖိမ့ၢ်နီၤ, တၢ်ကစီၣ်ခဲကိၢ်ကိၢ်လၢၤလၢၤမ့ၢ်နီၤ တနံၤညါအံၤ, ဒီးပသ့ၣ်ညါဝဲဒၣ်လၢသုးခိၣ်မုၢ်ဂ့ၤနီၤ, ဒီးအဝဲဒၣ်သုးခိၣ်အဲၣ်စ့ဝါနီၤ သုးကျိၤသ့ၣ်တဖၣ်နီၤ, လၢခီၣ်ခးဝဲဒၣ်ဒုၣ်ဒါလၢတၢ်ပၢၢ်စၢၤမ့ၢ်နီၤ, ဒီးပသ့ၣ်ညါဝဲဒၣ်လၢနီၤ ပယီၤသုးသ့ၣ်တဖၣ်န့ၣ်နီၤ, အဝဲဒၣ်ကဟဲလူၤဝဲဒၣ်စ့ၢ်ကီးလၢအနါကွ့တကပၤမ့ၢ်နီၤ, ဒီးပယီၤသုးတၢ်မၤအီၤဒုးန့ၣ်မ့ၢ်ဝဲဒၣ်တၢ်မၤလ့ၤလ့ၤမ့ၢ်နီၤ, တၢ်မၤဒုးလ့ၤအစုတီၤဖီလာ်လၢမ့ၢ်ဝဲဒၣ်မ့ၢ်နီၤ စကခ 19 မ့ၢ်ဂ့ၤနီၤ ခမရ 587 မ့ၢ်ဂ့ၤမ့ၢ်နီၤ, လၢသုးခိၣ်လၢဗျူဟာမှူးအကျါတပာ်ဝဲဒၣ်နီၤ ဟါစီၤထူနီၤ, ဒီးအဝဲဒၣ် ဗျူဟာမှူး စၢ်ယဲၢ်သွံအီၤသ့ၣ်တဖၣ်ဟဲထီၣ်ဝဲမ့ၢ်နီၤ, ဟဲထီၣ်ဝဲဒၣ်ဒုးဟဲကိးဝဲဒၣ်အပှၤဒုး 150 လၢကဟဲလူၤဝဲဒၣ်စ့ၢ်ကီးလၢ အဝဲဒၣ်အနါကွ့တကပၤမ့ၢ်နီၤ, ဖဲအံၤန့ၣ် အဝဲသ့ၣ်ဟဲဝဲဆၢကတီၢ်ဒုးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ဒီးသုးပာ်ဖှိၣ်သ့ၣ်တဖၣ် ခီၣ်ခးအဝဲသ့ၣ်လၢတၢ်ပၢၢ်စၢၤမ့ၢ်နီၤ, လၢအနါကွ့အလီၢ်ခံနီၤ တကပၤနီၤ, အယံၤဒုးကအိၣ်ဝဲဒၣ် 1 မိုင်မ့ၢ်နီၤ, အဃိန့ၣ် အဝဲသ့ၣ်ဟဲထီၣ်ဒီးဖဲန့ၣ် ပသ့ၣ်ညါဝဲဒၣ်လၢနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ တၢ်ဒုးဖဲန့ၣ်ဆူၣ်ဝဲနီၤ, ဒီးဆူၣ်ဝဲပယီၤသုးသ့ၣ်တဖၣ်ခးလီၤဝဲဒၣ်ကျိဖးဒိၣ် 155 နီၤ, ခးလီၤ ဒီးခးစဲးဝဲသ့ၣ်သနာ်က့န့ၣ် ပသ့ၣ်ညါဝဲဒၣ်လၢ အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ခးဝဲသ့ၣ်ဒီးဖဲန့ၣ် သံဝဲဒၣ်အဂၤ 20 ဘျဲၣ်မ့ၢ်နီၤ, ပယီၤသုးတကပၤ ဒီးအဘၣ်ဒိဝဲဒၣ်န့ၣ် အဂၤ 60 ဘျဲၣ်မ့ၢ်နီၤ လၢတၢ်ကွဲးပာ်ဖျါအပူၤန့ၣ်, ဒီးမ့မ့ၢ်လၢအဝဲဒၣ်ပယီၤသုးတကပၤဒုးနီၤ ဘၣ်ဒိဘၣ်ထံးဒုးအိၣ်မ့ၢ်နီၤ, ဘၣ်ဒိဘၣ်ထံးအံၤနီၤ လၢအခိၣ်အနၢ်နီၤ, ဖဲန့ၣ်ပသ့ၣ်ညါဝဲဒၣ်လၢ အဝဲဒၣ်အသုးခိၣ်သ့ၣ်တဖၣ်န့ၣ် သံစ့ၢ်ကီးဝဲမ့ၢ်နီၤ, ပယီၤသုးတၢ်မၤလ့လ့လၢအစုတီၤဖီလာ် မ့ၢ်လၢ ခလရ န့ၣ် အိၣ်ဝဲဒၣ်လၢကၠဲးဒိမ့ၢ်နီၤ, မ့ၢ်လၢ ခမရ နီၤ အိၣ်ဝဲဒၣ်လၢသထုံသ့ၣ်တဖၣ်န့ၣ်မ့ၢ်နီၤ, ပသ့ၣ်ညါဝဲဒၣ်လၢ အတၢ်ဘၣ်ဒိဘၣ်ထံးနီၤ ဒီးတၢ်သံတၢ်ပှၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢပကွၢ်လၢတၢ်ဂီၤပူၤအီၤဒုးန့ၣ် ပသ့ၣ်ညါဝဲဒၣ်လၢနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မၤဒိၣ်ဝဲဒၣ်ညၣ်ပဲာ် အဝဲဒၣ်ခံခိၣ်မ့ၢ်နီၤ, ဒီးအဝဲဒၣ် ကျိ MA1 သ့ၣ်တဖၣ်မ့ၢ်နီၤ, အဝဲဒၣ်ကန့ၢ်ဝဲဒၣ်ဖဲန့ၣ် အဝဲဒၣ်နွံခိၣ်ဖဲန့ၣ် န့ၢ်ဝဲဒၣ် RPG တခိၣ်, ဒီးကျိစဲးလးဖဲန့ၣ်သၢခိၣ်နီၤ, ဒီးလၢအဝဲဒၣ် 84 မမ အချံသ့ၣ်တဖၣ်မ့ၢ်နီၤ လၢကျိချံပှၤသၣ်နီၤ ဒီဒူၣ်ဒီထၢ အိၣ်စ့ၢ်ကီးန့ၣ်လီၤ. ဒီးဖဲန့ၣ် ပသ့ၣ်ညါစ့ၢ်ကီးလၢန့ၢ်ဝဲဒၣ်လၢစဲးသ့ၣ်တဖၣ်အိၣ်ဝဲဒၣ်မ့ၢ်နီၤ, အဃိန့ၣ်နီၤ လၢတနံၤအံၤတၢ်ပီဒုးန့ၣ်နီၤ လၢသုးက့ 6 တပၤတၢ်ဟူးတၢ်ဂဲၤ ပသ့ၣ်ညါဝဲဒၣ်လၢ အဝဲသ့ၣ် မၤန့ၢ်ဝဲဒၣ်ပယီၤသုး အတၢ်ဖိတၢ်လံၤဒီးအကျိဝၢ်နီၤသ့ၣ်တဖၣ်နီၤ ဒုၣ်ဒါသ့ၣ်တဖၣ် ကဲသိးဖဲမုၢ်ကၤပတဲအသိးသံဝဲဒၣ်အဂၤ 20 ဒီးဘၣ်ဒိဝဲဒၣ် 60 ဂၤ ဃၣ်ဃၣ်မ့ၢ်နီၤ, အဃိန့ၣ်လၢတၢ်ကစီၣ်တနံၤအံၤဒုးပာ်ဖျါဝဲဒၣ်ဒ်န့ၣ်မ့ၢ်နီၤ, ပယီၤသုးကျိၤဒုးဟဲလီၤလၢကဟဲလူၤတၢ်စ့ၢ်ကီးဘၣ်မ့ၢ်လီၤန့ၣ် အနါကွ့န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ကထီၣ်ဟံးက့ၤဝဲအဂီၢ်အဃိန့ၣ် အသ့ၣ်ညါလၢတၢ်အိၣ်သးတဂ့ၤဘၣ်အဃိဒီး အဝဲသ့ၣ်ဆှၢထီၣ်ပှၤ 150 ဒီးဖဲန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်န့ၣ်လီၤ. မ့မ့ၢ်ကွၢ်လၢခဲဒၣ်လံတကပၤဒီး တၢ်ဘၣ်ဒိဘၣ်ထံးဒုး အိၣ်ဝဲဒၣ်ဖးအါဖိညါမ့ၢ်နီၤ ကဲသိးအဝဲသ့ၣ်တဲဝဲအသိးန့ၣ် နာ်က့အဒုးတၢ်ကီတၢ်ခဲတအိၣ်ဘၣ်နီၤ, ဖဲအပူၤကွံာ် အဝဲဒၣ်တသီခံသီစ့ၢ်ကီးနီၤ ပသ့ၣ်ညါဝဲဒၣ်လၢ Cobra တကပၤမ့ၢ်နီၤ အဝဲသ့ၣ် မၤန့ၢ်ဝဲဒၣ် ပယီၤသုး တၢ်စုကဝဲၤ အိၣ်ဝဲဒၣ်စ့ၢ်ကီးမ့ၢ်နီၤ, ဖဲန့ၣ် ယဆိကမိၣ်လၢ ပှၤတနီၤနီၤဒုးတသ့ၣ်ညါထွဲဒံးဘၣ်နီၤ, တနီၤနီၤဒုးကသ့ၣ်ညါထွဲဝဲနီၤ, ဘၣ်ဃးလၢ Cobra အဝဲဒၣ်ခးဝဲဒၣ်ဒုၣ်ဒါ တၢ်လီၢ်လၢအအိၣ်ဝဲဒၣ်လၢ အဝဲဒၣ် အောင်ဇေယျစစ်ဆင်ရေး အတၢ်လုၢ်ဒီခိၣ် ဖဲအဘူးဝဲဒၣ်လၢယနကိကပၤန့ၣ်မ့ၢ်နီၤ, ဖဲန့ၣ်ပသ့ၣ်ညါဝဲဒၣ်လၢ Cobra ဒုး မၤန့ၢ်ဝဲဒၣ်နီၤ အဝဲဒၣ်စဲးဖးဒိၣ်တဖျၢၣ်မ့ၢ်ဂ့ၤနီၤ, 60 မမ တခိၣ်နီၤ, လၢကျိဖိလွံၢ်ခိၣ်ဒီး RPG ချံ တဘျုးဖျၢၣ်ညါမ့ၢ်နီၤ, ဝံၤလီၤဒီး 60 မမ ကျိချံတနီၤ လၢတိဝံတိနီၤ, တိဝံတိန့ၣ်ကဲဝဲဒၣ် အဝဲဒၣ်နကလဲၤထီၣ်ဆဲးတၢ်ပယီၤတၢ်လီၢ်ဒီး နကဘၣ်ဆီထီၣ်ဝဲဒၣ်ကျိအဘိသ့ၣ်တဖၣ်န့ၣ် ကကမၤပျီမၤစဲဝဲဒၣ် ဝဲဒၣ်မ့ၣ်ပိၢ်သ့ၣ်တဖၣ်မ့ၢ်နီၤ, ဝံၤလီၤဒီးကျိချံပှၤသၣ်အါဂီၢ်ဂီၢ်နီၤ, ဖဲန့ၣ်ပသ့ၣ်ညါဝဲဒၣ်လၢ အ အဝဲဒၣ် KNLA နီၤ လၢ Cobra တကပၤ မၤန့ၢ်ဝဲဒၣ် ပယီၤသုးလၢဟဲဆီလီၤအသးနီၤ အိၣ်ဘူးဝဲဒၣ်ဖဲလၢ ဖုကွဲၤလ့နီၤ အကပၤနီၤ လၢတီနီၣ်ထံလီၤဆူတကပၤမ့ၢ်နီၤ. ဖဲန့ၣ်ပသ့ၣ်ညါဝဲဒၣ်လၢ အဝဲဒၣ် Cobra လဲၤထီၣ်ဟံးက့ၤဝဲဒၣ်န့ၢ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ဒ်သိးဒီး တၢ်ကစီၣ်တၢ်ပာ်ဖျါအသိးလီၤနီၤ KNU ဒီးကမၤဆူၣ်ထီၣ်ဝဲဒၣ် တၢ်ဒုးမဲာ်သၣ်ဆူၣ်ဒိၣ်န့ၣ်အလီၢ်န့ၣ် ထုးထီၣ်ပာ်ဖျါဝဲဒၣ်စ့ၢ်ကီးမ့ၢ်နီၤ. အဃိန့ၣ် ပကပာ်သူၣ်ပာ်သးဒီး ဆီၣ်ထွဲသကိးဝဲဒၣ်တၢ်ပၢဆှၢတၢ်ဖံးတၢ်မၤကိးဂၤဒဲးန့ၣ်တက့ၢ်နီၤ. တၢ်ဘျုးဖးဒိၣ်.